ဖုယီၢ်ဟဲပြုလၢဃိသၢဖျၢၣ်ဖးလၢ်ဒီပုၢ်ဝဲၢ်မိၢ်ပှၢ်သ့ၣ်, နဘၣ်လဲၣ်, နဘၣ်လဲၣ်, ဖုယီၢ်ဟဲပြုလၢ ပှၤခးဘၣ်ခီၣ်ကၢ်အီၤ အတဂ့ၤယၤ, ဘၣ်အၢလၢာ်လံအတၢ်န့ၣ်ဒုး နမၤကလဲၣ်, ဘ့ၣ်အီၤန့ၣ်မ့ၢ်ဂ့ၤ ဘ့ၣ်အီၤ ဘ့ၣ်အီၤ, အကဘၣ်ထံၣ်နီၤ ဘ့ၣ်တဂ့ၤ, လၢန့ၣ်ခီ, လၢန့ၣ်ခီ ပှၤကိးနံၤ, ဒီးပှၤခးဘၣ်န့ၣ်, ခးဂၤဒုး, ခဲကဘၣ်က့ၤဒၢးကါဒီးလီၤ, ယၤလၢဆၢထၢၣ် တၢ်တပီၤကါ ဖုယီၢ်ဆၢထၢၣ်, ယၤ, ဝဲပ့ၤ, ဖုယီၢ်ကဆၢထၢၣ်, ပှၤနီၣ်ကါ, ကါဟဲတခိၣ် အမဲာ်သၣ်လီၤပနၢ်လံ အိၣ်ယ, အမဲာ်, အဖီၣ်အကါပှၤနီၣ်, အမဲာ်သၣ် ကလဲၣ်နမၤဟးဂီၤပှၤကါ, က့ၤကၠီ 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 ပာ်တၢ်သ့ၣ်နီၣ်, ဖဲန့ၣ်အထၢၣ်ပူၤန့ၣ်, ကါလံဧါသူအဲ, ကွၢ်ဒံး, ဘၣ်ဒိလၢယၤ, ဘၣ်ဒိလၢတနုာ်ဧါနကီ, ပှၤတဂၤဒ်ကဲဒီးဘၣ်ကျဲအထံၣ်ဒုး ဒီးဖီအီၣ်ဝဲတဖျၢၣ်ခံဖျၢၣ်သ့ဒီး ပဟဲကၠီတဖျၢၣ် နက့ၤကၠီခံဖျၢၣ်သၢဖျၢၣ်ဝံၤ, နက့ၤကၠီခဲလၢာ်လီၤ. ယဟးက့ၤကၠီလၢကီၢ်မီထါန့ၣ်မး လၢအဝဲအကၠီကျိးကျိး, လူၤသး, လူၤသး, ဝဲၢ်သး, ဝဲၢ်သး, ပအိၣ်ဖးယံၤကံၣ်ဒီး နဖုလီၤတၢ်နကစၢ်ဒီး အအံၤ ပမ့ၢ်ဟဲအိၣ်ဖဲအံၤနီတလါဒုနီၤ, မ့ၢ် အိၣ်တဘူၣ်ဘၣ်ဒီး ဟဲအိၣ်ဒီးဖုန့ၣ်မး အံၤမး ဟဲအိၣ်ဒီးသုးခိၣ်ယၤ, ဝဲ လါကနၤလီၤဖဲအံၤ လိၣ်လၢဆီၣ်ဖိကဲဝဲ တနၤညါအံၤ ပာ်တီၢ်တနၤနီၤ, ခဲကယဟဲအိၣ်ကၠိ, ခဲကယဟဲကၠိတၢ်နီၤ, အလိၤဘၣ်အၢလၢာ်လံနကွၢ်န့ၣ်, တၢ် ကဘီယူၤမးဒီးဟဲဒီး ဟးကြၤလီၤ ဘၢဘၢဟဲဒ်ရၣ်ကံၣ်တုၢ်တၢ်ဝဲပာ်လၢ အသဲးသၣ်န့ၣ် အီၣ်ဝဲကၢ်လီၤ တၢ်တတိၢ်ဘျဲၣ် တဲတိၢ်ဘျဲၣ်ဘၣ်န့ၣ် လၢနံၤနါတစဲးန့ၣ် တၢ်အမဲလၢတက့န့ၣ် လီၤတဲာ်ယၤန့ၣ် ဟံး တလီၤတဲာ်ဘၣ်ကိးညါကဲ ဘၣ်မၤ ဘၣ်မၤ ဘၣ်မၤကလဲၣ် အသီၣ်မုာ်မးကဲတိၢ်န့ၣ် ဟးဝံဝဲသီၣ်ကျ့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 မၤပ့ၢ်ဘၣ်, ယဲယအိၣ်နံၣ်ထံးလီၤ အဝဲအိၣ်လၢဖျီၣ်ခံဖိကတၢၢ် အံၤကွံာ်ဒၣ်, ယဲယအိၣ်နံၣ်ထံးနအိၣ်ဖဲလဲၣ်, ကီဝံၤ လၢဘီးတချီကလဲၣ်, လၢသရၣ်အဲၣ်ဝဲတဲဘီးတချီ, တၢ်ဘျုးနီၤ ဒ့မုၣ်နီၤ, ဟဲကီး, ပျဲမဲလၢ တၢ်အံၤအသး နဖိမုၣ်န့ၣ်မး, ဟံးန့ၢ်အခီန့ၣ် ဒိးဆဲးလီၤဝဲအိၣ်န့ၣ်, ယဃ့ဒီတကိး အဝဲနတူၢ်လီၤလံဧါ, ယအဲၣ်ဘၢဝဲ အဲၣ်ဘၢ, အဲၣ်ဘၢဝံၤဘျီဆဲးလီၤသးဖိသ့လီၤ, နဲန phone န့ၣ် ပှၤအဲၣ်ဘၢနၤလဲၣ်လဲၣ် နက့ၤအဲၣ်ဘၢတန့ၢ်ဧါ, ဟါ, အဲၣ်ဘၢတန့ၢ်လၢၤယၤ, အတၢ်န့ၣ် အပရံသးအါတလၢပှဲၤဘျီဒီး ပှၤအဲၣ် friend န့ၣ် တဲဝဲလၢပှၤအဲၣ်ဘၢဝဲ, ပှၤအဲၣ်ဘၢတဖၣ်န့ၣ် တစှၤဘၣ်တဲဝဲဒၣ်, ပူၤဘျီ ပူၤဘျီ, မဟါဒီးန့ၣ် ခံမၢဘျါ, ခံမၢဘၣ်, ခံမၢဘျါဒီး, နမၤဘၣ်, တဘၣ်ဝဲ, နဟဲတဘူၣ်ယၤခိၣ်သၢဘျီ, ဘၣ်လီၤ, ပျံၤပယီၤ ပယီၤ, အအိၣ်အါမးတၢ်ပၢ်အံၤနီၤ, မ့ၢ်ဧါ, နပျံၤမးဝဲယိၣ်ဖျၢၣ်လီၤ, နလဲၤဧါ, ပှၤဟံးနၤကိၣ်ပှ့ၤ နက့ၤပှ့ၤမနုၤလဲၣ်, ဝဲဖျၢၣ်လဲၣ်, ထၢနွံပီၢ်ဃီပီၢ်အိၣ်တမၢဘျဲၣ်အိၣ် အဝဲသ့ၣ်အီၣ်လၢအကပၤဂၤန့ၣ် လၢတမၢဘျဲၣ်ဂၤန့ၣ်မး, ယၤယအီၣ်ဆိတံၢ်, သရၣ်လဲၤယအိၣ်ဒံးဖှံလီၤ ဝဲ, အ့ၣ်တန့ၢ်ဘၣ်ကဆဲး ဝဲပအီၣ်မ့ၤဆိဒီး အဝဲလဲၤအီၣ်မ့ၤဒီးပှၤ, ပှၤတဲဝဲဒၣ်, မၤပ့ၢ်ဘၣ်တဲဝဲဒၣ်, ပျ့ၤကဖျိကရီတဲဝဲဒၣ်, သးပှၢ်ထီၣ်လံ, 18 နံၣ်လံက့ဒီး, 18 နံၣ် ရှစ်လပိုင်း, ရှစ်လပိုင်းအသီ 10, နမၤမွေးနေ့တပူၤဃီဒီးနၤ, နအိၣ်လၢတီၤတလ့လၣ်, တီၤတလ့လၣ်, တီၤတလ့လၣ်န့ၣ် ခွ့ပျီဒဲး, မ့ၢ်ဧါ, နအိၣ်နတၢ်ဒုးဘၣ်ကၠီလါလဲၣ်, အိၣ်လၢထံဘၣ်ကၠီလါဝဲဒီး, ဘၣ်အၢ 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 လၢန့ၣ်ဃီ, ဝဲသူၣ်ပှဲၤဒီးယွၤ, အတဲနၤအီၣ်ပြိဂ့ၤဝဲလီၤ အ့ၣ်ဝဲတၢ်အါယၤဘၣ်န့ၣ် တကမူၣ်ဝဲ, မၤတပျၢ်လီၤ, တန့ၢ်ဘၣ်, ကါကီ ပှၤကါကျဲစ့ပ့ၢ်ဘၣ်, လဲၤလီၤနံၣ်ထံပူၤန့ၣ် ပှၤစံၣ်လၢစဲးကဲးဘၣ်သ့ၣ်ညါ ပှၤဃါကၠိလၢယံၤ, လၢနဒိးစဲးကဲးဒီး, ဝဲဝဲၢ်ဒိၣ်နခံမၤဃိသး လၢကလီၤတဲာ်စဲးကဲးလိၤယါ အီၣ်မနုၤလဲၣ်, အီၣ်ဘီသိၣ်, ယဖီအီၣ်မ့ၤဂၤတၢ် ယဖီအီၣ်မ့ၤန့ၣ် ဟုသးကပၢၤလီၤတဂီၤညါ ယဆိကမိၣ်, ယဆိကမိၣ်လၢ ကကပၢၤဒီး ယမၤထံစှၤကဲန့ၣ်, နယအီၣ်ဝဲန့ၣ် တၢ်မ့ၢ်ဖှဲတစဲးတဝဲ အီၣ်ကိၢ်ကိၢ်လၢၤလၢၤယါအီၣ်ဝဲန့ၣ်, မ့ၢ်ဘၣ်လၢမ့ၤဆွံဒုးကွၢ်ဂ့ၤ အီၣ်ဝဲပျဲတီၤပျဲ လၢန့ၣ်အခိၣ်သီကက့ၤလီၤ, ဝဲခိၣ်သီ, လၢယဲ, န့ၢ်ကိၣ်ပှ့ၤလံက့ၤလီၤဒီး bye bye, ကၠူကၠူ, สวัสดีครับ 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 ขอบคุณครับ လၢန့ၣ်တဂၤက့ ဟုတ်ကဲ့ အဃဲၤလီၤလံမ့ၢ်ယၤဒီး အဃဲၤလီၤလံမ့ၢ်ယၤဒီး နဲနဘီၣ်ပျံၤမး, မပြောနဲ့ နကၢ်ပေးမယ်တဲ့, လၢန့ၣ် အဝဲနၢ်ပၢၢ်တဂၤလီၤ, မပြောနဲ့နော်, လေးကျပ်ရှိပြီ, လေးကျပ်ရှိ, မပြောနဲ့, ခြောက်ကျပ်ရှိပြီ တွေ့လား, ခြောက်ကျပ်ရှိပြီ, နာတယ်လေကွယ်, လၢန့ၣ်တဂၤ လၢန့ၣ်တဂၤ ပှၤန့ၣ်စံၣ်လံ, ပှၤဟ့ၣ်အီၣ်နၤထံ, ขอบคุณครับ ကောင်းတယ် ကောင်းတယ်, ပှၤဟ့ၣ်အီၣ်ထံ, တပှဲၤထီၣ်ဝဲလံ, ပူၤပူၤပူၤဖျုၤ, အကစၢ်လီၤဃံလီၤန့ၣ် တမ့ၢ်ယၤဘၣ်, ပှၤခးဘၣ်, ခးတကျၢၤဘၣ်, အလီၤဘၢၣ်အိၣ်ဖဲန့ၣ်, အကစၢ်ပြူ, ပှၤတမၤနၤနီတဂၤဘၣ်, က့ၤတုၤဒီး အကၠီပံၤစ့သၢတွဲန့ၣ်ဘၣ်ဖိ. ဘၣ်လီၤ, အဘၣ်လီၤ, ကဖျါ ကဖျါဘၣ်ပာ်လၢခီပၤ, ပြောလေ, စကားပြောမယ်, စကားပြောမလားဆရာ, အထံဒီး, ဒီးထံ, ဒီးထံပာ်လၢပာ်လီၤ, စကားပြောမယ်လေ, မ့ၢ်ဘၣ်ဘၣ်ယွၤစဲးကဖျါမး ယဃၣ်ဒၣ်လၢ Hello, Hello, တနၢ်သးဒီလီၤယဲ နၢ်ဟူဧါ, ယဖိဖျၢၣ်ဒုးလီၤတဲာ်ပီဒီးဖိတဂၤဒုး, Hello, Hello, တနၢ်သးဒီ, ဝါ, သဲပာ်လံဖိ, သဲဖးဒၣ်ဝဲခဲလၢာ်, သဲဖးဒၣ်ဝဲ, သဲဖးလံ,